ပျုၢ်ပလဲဒံးဆူပတၢ်ဖံးလိမၤဒိးဒံးဘၣ်န့ၣ် ပဆၢဂ့ၤဆၢဝါလိာ်ပသး လၢ Happy Father's Day, Happy Father's Day. သးခုလၢပၢ်မုၢ်နံၤ, သးခုလၢပၢ်မုၢ်နံၤ. တနွံညါအံၤ ဒ်အမ့ၢ်ဝဲဒၣ်ပၢ်မုၢ်နံၤအဃိန့ၣ်ဒီး ပဆၢဂ့ၤဆၢဝါလိာ်ပသးလၢ Happy Father's Day နီၤ. ဒီးပၢ်မုၢ်နံၤန့ၣ် တမ့ၢ်တနံၤညါအံၤဒံးဘၣ်, မ့ၢ်ဒၣ်လၢခဲမုၢ်ဆ့ၣ်တနံၤ, ဒီးယနာ်လၢပှၤကိးဂၤဒဲးန့ၣ် အိၣ်စ့ၢ်ကီးဒီးအပၢ်, ပၢ်န့ၣ်မ့ၢ်ဒၣ်ပှၤရ့ဒိၣ်လၢဖိဂီၢ်လံၤဂီၢ်, ဒီးပကသးခုသကိး, ဒီးပကမၤလၤကပီၤသကိး ပၢ်မုၢ်နံၤဖဲလါယူၤ 19 သီ ခဲမုၢ်ဆ့ၣ်န့ၣ်တက့ၢ်နီၤ. ဒီးလီၤတိၢ်လီၤဆီဒီး ပတဲတအိၣ်နီတမံၤလၢၤဘၣ်, ပတဲဒၣ်ပှဲၤအံၤလီၤ. ဒီးခဲအံၤဒီးပကလဲၤက့ၤဆူပတၢ်ဖံးလိမၤဒိးလီၤနီၤ. တၢ်ဘျုး. What foreign languages can you speak? နတဲထံဂုၤကီၢ်ဂၤအကျိာ်ဘၣ်ပှဲၤကျိာ်လဲၣ်. တၢ်လၢ foreign န့ၣ် အခီပညီမ့ၢ်ဝဲထံဂုၤကီၢ်ဂၤ, foreign languages ဘျီန့ၣ် အခီပညီမ့ၢ်ဝဲ ထံဂုၤကီၢ်ဂၤအကျိာ်တဖၣ်နီၤ. I can speak French and Spanish. ယတဲဖရၣ်စ့ၣ်ဒီး Spanish အကျိာ်ဘၣ်လီၤ. တၢ်လၢ French န့ၣ် ပှၤကညီကိးစ့ၢ်ကီးလၢ ဖရၣ်စ့ၣ်နီၤ. အဃိန့ၣ်ဒီးပှၤတဂၤအံၤ တဲဝဲဒၣ်သးတဲဝဲဒၣ် French ဒီး Spanish အကျိာ်ဘၣ်လီၤနီၤ. How was your day? တနံၤအံၤ တၢ်အိၣ်သးမၤအသးဒီးနၤဒ်လဲၣ်. It's very good. တနံၤအံၤ တၢ်အိၣ်သးဂ့ၤဒိၣ်မးလီၤ. တၢ်လၢ very good န့ၣ် အခီပညီမ့ၢ်ဝဲဒၣ်ဂ့ၤဒိၣ်မး, ဒီးလၢ it's တဖျၢၣ်န့ၣ် အိၣ်ဒၣ်လၢ your day တခါန့ၣ်လီၤ. အဃိန့ၣ် ပဘၣ်နၢ်ပၢၢ်. What's your name? နမံၤဒ်လဲၣ်. တၢ်လၢကလၤဝါန့ၣ် တဘျီတခီၣ်ပှၤကွဲးဝဲဒၣ်လၢ contraction, contraction န့ၣ် ပှၤကွဲးဒၣ် What's your name? မ့မ့ၢ်ပှၤမ့ၢ်ကွဲးလၢအလိၤလိၤန့ၣ် ပှၤကွဲးလၢ What is your name? ကန့ၣ်အပူၤနီၤ. David Brown. David Brown. ပှၤတဂၤအံၤအနီၢ်ကီၢ်ဒီး တဲဝဲဒၣ်လၢသးမံၤလၢ David Brown နီၤ. တၢ်လၢ David Brown န့ၣ် ကလၤဝါကိးလၢ David Brown, ပှၤကညီနာ်က့ကိးလၢ David Brown စ့ၢ်ကီးလီၤနီၤ. When were you born? နအိၣ်ဖျဲၣ်လၢဆၢကတီၢ်ဖဲလဲၣ်. တၢ်လၢ WHEN, when တဖျၢၣ်န့ၣ် ကဲဝဲဒၣ်ဒ်သိးပှၤသံကွၢ်တၢ်ဘၣ်ဃးဒီးတၢ်ဆၢကတီၢ်နီၤ. တၢ်ဆၢကတီၢ်န့ၣ်အိၣ်ဝဲဒၣ်လၢနံၣ်လါ ဒီးနၣ်ရံၣ် ဒီးအဝဲ မုၢ်နံၤမုၢ်သီန့ၣ် အါတက့ၢ်တၢ်သံကွၢ်လၢ when ကန့ၣ်အပူၤလီၤ. အဃိန့ၣ်ဒီး နဘၣ်နၢ်ပၢၢ်စ့ၢ်ကီး ဒ်အမ့ၢ်နအိၣ်ဖျဲၣ်လၢနံၣ်မနုၤလဲၣ် ကန့ၣ်စ့ၢ်ကီးနီၤ. I was born in 1998. ယအိၣ်ဖျဲၣ်ဖဲ 1998 လီၤ. Where do you live? နအိၣ်တၢ်လီၢ်ဖဲလဲၣ်. တၢ်လၢတၢ်သံကွၢ်လၢအမ့ၢ်စးထီၣ်သးလၢ where န့ၣ် အခီပညီမ့ၢ်ဝဲဒၣ် သံကွၢ်ဝဲဘၣ်ဃးဝဲဒၣ်ဒီးတၢ်လီၢ်တၢ်ကျဲနီၤ. I live in Sydney, Australia. ယအိၣ်လၢဝ့ၢ် Sydney ကီၢ် Australia လီၤ. What is your address? နအိၣ်လီၢ်ကျဲမနုၤလဲၣ်. တၢ်လၢ What is your address န့ၣ် ကဲဒၣ်နအိၣ်လီၢ်ကျဲမနုၤလဲၣ်. ဒီးနမ့ၢ်တဲလၢနၢ်ပၢၢ်ညီညီဖိန့ၣ် ကဲဝဲဒၣ်တၢ်လၢ address န့ၣ်မ့ၢ်ဝဲဒၣ် တၢ်လီၢ်လၢနအိၣ်ဆိးအီၤ အကဲနဟံၣ်နီၣ်ဂံၢ်, ဒီးအဝဲနအိၣ်ကျဲမံၤ, နအိၣ်ဝ့ၢ်မံၤ, နအိၣ်ကီၢ်စဲၣ်အမံၤ, ကအိၣ်ဝဲဒၣ်ဖဲန့ၣ်ခဲလၢာ်လီၤနီၤ. အဃိန့ၣ်ကဲဒၣ် ပမ့ၢ်တဲညီညီဖိကဲဝဲဟံၣ်နီၣ်ဂံၢ်လီၤ address န့ၣ်. 13 Oak Street, Sydney. 13 အိၣ်ကျဲ ဝ့ၢ် Sydney. ပှၤတဂၤအံၤန့ၣ် တဲဝဲဒၣ်လၢသးအိၣ်ဝဲဒၣ်လၢ 13 အိၣ်ကျဲ ဝ့ၢ် Sydney နီၤ. What's your telephone number? နလီတဲစိနီၣ်ဂံၢ်ဒ်လဲၣ်. ဒီးတဘျီတခီၣ်ပတဲစ့ၢ်ကီး န phone နီၣ်ဂံၢ်ဒ်လဲၣ် ကန့ၣ်လီၤနီၤ. It is 203-4564. လီတဲစိနီၣ်ဂံၢ်မ့ၢ် 2134564. ဒီး RTA တဖျၢၣ်န့ၣ် အမ့ၢ်ကဲဒၣ် pronoun အအိၣ်ဝဲဒၣ်လၢ telephone တခါန့ၣ်အလီၢ်နီၤ, ပဘၣ်နၢ်ပၢၢ်. What kind of guys do you like? နဘၣ်သးပှၤဒ်လဲၣ်တကလုာ်လဲၣ်. တၢ်လၢ guy န့ၣ် အခီပညီမ့ၢ်ဝဲပှၤတဂၤဂၤလီၤနီၤ. I like guys who have a good sense of humor. ယဘၣ်သးပှၤလၢအအိၣ်ဒီးတၢ်သ့ၣ်ညါသူၣ်လုၢ်သးလၤလၢအဂ့ၤလီၤ. တၢ်လၢ good sense of humor န့ၣ် အခီပညီမ့ၢ်ဝဲ တၢ်သ့ၣ်ညါသူၣ်လုၢ်သးလၤလၢအဂ့ၤနီၤ. How do you know each other? သုတဂၤဒီးတဂၤန့ၣ် သ့ၣ်ညါလီၤသးဒ်လဲၣ်. တၢ်အံၤပမ့ၢ်တဲလၢနၢ်ပၢၢ်ညီညီဖိဒုး ဒ်သိးပှၤကသံကွၢ်လီၤ ဒ်သိးသုခံဂၤန့ၣ်မ့ၢ်သုသ့ၣ်ညါလီၤကီးသုသးဒ်လဲၣ် န့ၣ်နီၤ. Through friends. ခီဖျိလၢတံၤသကိး. တၢ်ယဲနီၢ်ကီၢ်န့ၣ် အဲၣ်ဒိးတဲဝဲဒၣ်လၢ ခီဖျိလၢတံၤသကိးအဃိန့ၣ် ပသ့ၣ်ညါလီၤပသးလီၤ. ခီပညီန့ၣ် တံၤသကိးဒုးသ့ၣ်ညါလီၤသးတဂၤဒီးတဂၤန့ၣ်အဖိနီၤ. Is this your first time here? အဝဲအံၤ မ့ၢ်နတၢ်ဟဲဖဲအံၤ အဆိကတၢၢ်တဘျီဧါ. တၢ်လၢ first time here န့ၣ် အခီပညီမ့ၢ်ဝဲ ဖဲအံၤအဆိကတၢၢ်တဘျီနီၤ. No, I have been here twice. တမ့ၢ်ဘၣ်, ယဟဲတ့ၢ်ဖဲအံၤခံဘျီလံ. Can I drive you home? ယလဲၤတီဆှၢနၤဆူဟံၣ်သ့ဧါ. တၢ်ယဲနီၢ်ကီၢ်န့ၣ် အဝဲအတကိးဟီ အတၢ်အဲၣ်တီဟီ ကက့ၤဆူအဟံၣ်ဒီးအကါတအိၣ်ဘၣ်အဃိန့ၣ် အဝဲဘၣ်သးဒီးလဲၤတီ ဘၣ်သးလဲၤတီဆှၢဝဲနီၤ. အဃိန့ၣ်ဒီးတဲဝဲဒၣ် Can I drive you home? ယလဲၤတီဆှၢနၤဆူဟံၣ်သ့ဧါနီၤ န့ၣ်အဃိနီၤ. That's great. Thank you. တၢ်န့ၣ်ဂ့ၤဒိၣ်မးလီၤ, တၢ်ဘျုး. တၢ်လၢ that's great န့ၣ် ကဲဒၣ်တၢ်န့ၣ်ဂ့ၤဒိၣ်မး, thank you ဒီးတၢ်ဘျုးလီၤ. When can I see you again? ယကထံၣ်လိာ်ကဒီးနၤအသီတဘျီသ့လၢအဆၢကတီၢ်ဖဲလဲၣ်. I'll call you. ယကကိးနၤလီၤ. တၢ်လၢ I'll call you န့ၣ် အခီပညီမ့ၢ်ဝဲ ယကကိးနၤ, အခီပညီ အဲၣ်ဒိးကိးကျၢၤပှၤတဂၤန့ၣ် ဘၣ်ထံၣ်လိာ်အသးဆၢကတီၢ်ဖဲလဲၣ်ဖဲလဲၣ်န့ၣ် ကကိးကျၢၤလၢ phone န့ၣ်အဃိ. Did you see Tom's new girlfriend? နထံၣ်ဘၣ် Tom အတၢ်အဲၣ်တီအသီလံဧါ. တၢ်လၢ Tom န့ၣ် ကမ့ၢ်ဝဲဒၣ်ပှၤပိာ်ခွါတဂၤနီၤ, girlfriend ဒီးကမ့ၢ်ဝဲအတၢ်အဲၣ်တီမုၣ်န့ၣ်နီၤ. No, I haven't met her yet. ဟၢအၢ, ယတထံၣ်လိာ်အဝဲဒံးဘၣ်. တၢ်အံၤဒီးအနီၢ်ကီၢ်ဒုးအဲၣ်ဒိးတဲဝဲဒၣ်လၢ အတထံၣ်လိာ်ဒံး Tom အတၢ်အဲၣ်တီဒံးဘၣ်ယဲ. Are you going to stay here for a long time? နကအိၣ်ဖဲအံၤဖးယံာ်ညါဧါ. Yes, at least two more years. မ့ၢ်, အစှၤကတၢၢ်ဒုး ဆူမဲာ်ညါခံနံၣ်. တၢ်လၢ at least န့ၣ် ကဲဝဲဒၣ်အစှၤကတၢၢ်နီၤ, two more year ဟီဒုး ကဲဝဲလၢဆူမဲာ်ညါခံနံၣ်ဒံး. အဃိန့ၣ်ဒီး အဲၣ်ဒိးတဲဝဲဒၣ် မ့ၢ်ဝဲသ့ ယကအိၣ်ဖဲအံၤဆူမဲာ်ညါအစှၤကတၢၢ်ဒံး ယကအိၣ်ဒံးဆူမဲာ်ညါခံနံၣ်ဒံးမး န့ၣ်အဃိနီၤ. Have you got any plans for today? တနံၤအံၤအဂီၢ် နဆိကမိၣ်ပာ်တၢ်အိၣ်တမံၤမံၤဧါ. တၢ်လၢ plan န့ၣ် ကဲဝဲဒၣ်ဒ်သိးဆိကမိၣ်ပာ်တၢ်နီၤ. ဒီးတဘျီတခီၣ်န့ၣ် ပမ့ၢ်တဲလၢတနံၤအံၤအဂီၢ် န plan ပာ်တၢ်အိၣ်တမံၤမံၤစ့ၢ်ဧါ, ပမ့ၢ်တဲဃုာ်ဒီးကီၤလၤဝါတဖျၢၣ် တကုာ်တကျီန့ၣ်သ့စ့ၢ်ကီးနီၤ. No, nothing special. ဟၢအၢ, လီၤတိၢ်လီၤဆီတအိၣ်နီတမံၤဘၣ်. တၢ်အံၤန့ၣ် အနီၢ်ကီၢ်န့ၣ် အဲၣ်ဒိးတဲဝဲဒၣ်သး plan ပာ်တၢ်လီၤတိၢ်လီၤဆီတအိၣ်နီတမံၤဘၣ်နီၤ. တၢ်လၢ nothing special န့ၣ် ကဲဒၣ်ဒ်သိးလၢ တၢ်လီၤတိၢ်လီၤဆီတအိၣ်နီတမံၤဘၣ်. Do you need some more minutes? နလိၣ်အါထီၣ်တၢ်ဆၢကတီၢ်တစဲးဖိဒံးဧါ. တၢ်လၢ some more minute န့ၣ် ကဲဒၣ်ဒ်သိးလၢ လိၣ်အါထီၣ်တၢ်ဆၢကတီၢ်တဆံးတက့ၢ်နီၤ. တၢ်လၢ minute န့ၣ် ကဲဒၣ်တၢ်ဆၢကတီၢ်ဖုၣ်ကိာ်ဖိ တၢ်ဆၢကတီၢ်တစဲးဖိ န့ၣ်အပူၤလီၤနီၤ. No need. I'm ready now. တလိၣ်အါထီၣ်ဘၣ်, ခဲအံၤယကတီၤသးလံ. တၢ်လၢ no need ဒီးတလိၣ်အါထီၣ်ဘၣ်. I'm ready now ဒီး ကဲခဲအံၤယကတီၤသးလံနီၤ, ကန့ၣ်လီၤ. Do you mind if I use your laptop? ယမ့ၢ်သူန laptop န့ၣ် တၢ်ကီတၢ်ခဲအိၣ်တမံၤမံၤဧါ. တၢ်လၢ laptop န့ၣ် မ့ၢ်ဒၣ် computer တကလုာ်နီၤ, computer ဘံၣ်ဘံၣ်ဖိတကလုာ်, ဒီးတၢ်လၢ do you mind န့ၣ် ခီပညီမ့ၢ်ဝဲဒၣ် နပာ်လၢတၢ်ကီတၢ်ခဲတၢ်နီၣ်တၢ်ဘျးတမံၤမံၤဧါ. ဒီးတဘျီတခီၣ် ပမ့ၢ်တဲလၢ I don't mind န့ၣ် ကဲဝဲဒၣ်ဒ်လၢယတပာ်လၢတၢ်နီတမံၤဘၣ် ကန့ၣ်အပူၤနီၤ. Help yourself. မၤစၢၤလီၤနနီၢ်ကစၢ်အသး, တၢ်အံၤနီၢ်ကီၢ်ဒ်ဟ့ၣ်ဝဲတၢ်ပျဲလၢအကသူဝဲဒၣ် computer နီၤ, laptop နီၤ, အဃိန့ၣ်ဒီးဟ့ၣ်ဝဲတၢ်ပျဲ, အဃိန့ၣ်တဲမၤစၢၤလီၤနနီၢ်ကစၢ်အသး, ဒီးတဘျီတခီၣ်ကီၤလၤဝါတဲတၢ်လၢ help yourself န့ၣ် ကဲဝဲဒၣ်တဘျီတခီၣ်ဒ်သိးလၢ ပှၤပာ်လီၤတၢ်အီၣ်တၢ်အီလၢနမဲာ်ညါဒီး ပှၤတဲလၢ help yourself ခီပညီအီၣ်, နဖဲမ့ၢ်ပှဲၤဒီးတၢ်ဘၣ်နၤမ့မ့ၢ်ဒီးမ့ၢ်တၢ်ဝံၤလီၤ ကန့ၣ်အပူၤနီၤ. Can we change the time from 7 to 9? ပဆီတလဲတၢ်ဆၢကတီၢ် 7 ဆူ 9 သ့ဧါ. တၢ်ယဲနီၢ်ကီၢ်န့ၣ် အဲၣ်ဒိးတဲဒၣ် ပဆီတလဲတၢ်ဆၢကတီၢ်လၢ 7 နၣ်ရံၣ် ဆူ 9 နၣ်ရံၣ်န့ၣ်သ့ဧါ. အခီပညီ ပတဲလိာ်ပာ်ပသးလၢပကမၤတၢ်တမံၤမံၤဖဲ 7 နၣ်ရံၣ်, ဘၣ်ဆၣ်သနာ်က့န့ၣ် ပတမၤလၢၤဘၣ်, 7 နၣ်ရံၣ်ပတမၤလၢၤဘၣ်, ပကဆီတလဲတၢ်ဆၢကတီၢ်ဆူ 9 နၣ်ရံၣ် ကန့ၣ်အပူၤနီၤ. No problem. တၢ်ကီတၢ်ခဲတအိၣ်ဘၣ်. တၢ်လၢ no problem န့ၣ် အခီပညီမ့ၢ်တၢ်ကီတၢ်ခဲတအိၣ်ဘၣ်. အခီပညီပှၤတဂၤန့ၣ် အဲၣ်ဒိးဆီတလဲတၢ်ဆၢကတီၢ်ဒီး သံကွၢ်လၢအတကိးတဂၤ, အတကိးတဂၤဒီးတဲဝဲလၢ တၢ်ကီတၢ်ခဲတအိၣ်ဘၣ်နီၤ, no problem လီၤနီၤ.